ဒီပုၢ်ဝဲၢ် ယကတဲဘၣ်သုတၢ်ကစီၣ်တခါနီၤ, လၢ 16 သီနံၤန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အလဲၤစံးသမံသမိးဝဲဒၣ် စက်ရုံတဖျၢၣ်နီၤ. ဒီးတၢ်ဖိတၢ်လံၤလၢ စက်ရုံတဖျၢၣ်ထုးထီၣ်ဝဲ အခိၣ်သ့ၣ်န့ၣ်န့ၣ် မ့ၢ်ဝဲဒၣ် coffee သ့ၣ်, ဝံၤဒီးန့ၣ် အဆိကမိၣ်သ့ၣ် စီၤထံသ့ၣ်တဖၣ်မနီၤ, အဝဲထုးထီၣ်ဝဲဖဲ စက်ရုံတဖျၢၣ်န့ၣ်အပူၤ ဒီးတၢ်အီၣ်တၢ်အီလၢထုးထီၣ်ဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်အတိာ်မနီၤ. ဒီးဖဲလၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အလဲၤနုာ်လီၤ သမံသမိးလဲၤနုာ်လီၤစံးဝဲဒၣ် စက်ရုံတဖျၢၣ်န့ၣ်ယါ, စက်ရုံတဖျၢၣ်န့ၣ်ယါ ညံးပာ်ညါန့ၣ် ဘၣ်အၢဘၣ်သီတကဆှဲကဆှီနီတစဲးဘၣ်မနီၤ. ဘျီန့ၣ် coffee လၢအတ့ထီၣ်ဝဲအတိာ်သ့ၣ်တဖၣ်န့ၣ်ယါ အလဲၤဟံးန့ၢ်ဝဲဒၣ်ပှၤ coffee brand လၢအမံၤဒိၣ်ဒိၣ်ဒီး coffee လၢပှၤစဲးအီၣ်အါမနီၤ. အါထဲ coffee ကဲန့ၣ်သ့ၣ်တဖၣ်လီၤမနီၤ, ဖဲပှၤဘၣ်မူဘၣ်ဒါသ့ၣ်တဖၣ်လဲၤသမံသမိးဝဲအဆၢကတီၢ်န့ၣ်, အဃိသတးသမူသကိးနီၤ ပှၤကညီလၢအီၣ်ဘၣ်တ့ၢ်သ့ၣ်တဖၣ်ဒုး မ့ၢ်အီၣ်ဘၣ်တ့ၢ်စးလဲၣ်လဲၣ်ဒုး ပတသ့ၣ်ညါလၢၤဘၣ်မနီၤ. ဒီးတၢ်ဂ့ၢ်တၢ်ကျိၤဟီဒုး အကဲထီၣ်သးကဲအံၤ, ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အလဲၤသမံသမိးလဲၤစံးဝဲဒၣ်စက်တဖျၢၣ်, ဘျီန့ၣ်န့ၣ် အကဲဝဲဒၣ်အလဲၤထံၣ်ဝဲဒၣ်လၢစီၤထံတခါနီၤ. ဘျီဒ်န့ၣ် အစံးဝဲဒၣ်လၢ မုၢ်ဂၤနစီၤထံတခါမး အပှ့ၤဖးဘၣ်ညါ နလဲၤပှ့ၤဖဲလဲၣ်မး, ဘျီဒ်န့ၣ်န့ၣ် နလဲၤဟံးဖီသဲၣ်ဖဲလဲၣ်မး အဲၣ်ဒိးတဲဝဲကဲန့ၣ်, ဘျီ မုၢ်ဂၤတဂၤန့ၣ် အတၢ်တဲဝဲမးနီၤ, တဲဝဲဒၣ်သးလဲၤဟံးလၢကါတခိၣ်မးနီၤ, တနွံတဘျီန့ၣ် အဟဲဆှၢဝဲဒၣ်တၢ်ဖိတၢ်လံၤ, ဘျီဒ်န့ၣ် ကါခိၣ်ပဲာ်ခံပဲာ်တခိၣ်န့ၣ် အဟဲမးနီၤ, အဟဲန့ၣ်တနွံမးတဘျီလီၤ တဲပၠးဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်ကဲန့ၣ်, လၢခံဘျီဒ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အအိၣ်ခိးဝဲဒၣ်ကါတခိၣ်န့ၣ်အခိၣ်, လၢခံဘျီတယံာ်ဘၣ်ဒီးကါတခိၣ်န့ၣ်ဟဲလီၤ, ဟဲဘျီဒ်န့ၣ်န့ၣ် ဒီးဖဲလၢ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အချုးဝဲဒၣ်ကါသမါတဂၤအံၤဘျီဒ်န့ၣ် အဝဲသ့ၣ်လဲၤအိးထီၣ်ဝဲဒၣ်ကါလီၢ်ခံ တၢ်ဖိတၢ်လံၤမးနီၤ လၢဟဲကၠီၣ်ဝဲန့ၣ်, ဘျီဒ်န့ၣ် အလဲၤအထံၣ်ဝဲဒၣ်လၢစီၤထံန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်အပလီ 530 မးနီၤ. ဒီးဖဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အသံကွၢ်ဝဲဒၣ်ကါသမါမးနီၤ, နစီၤထံသ့ၣ်တဖၣ်န့ၣ် နလဲၤဟံးဖဲလဲၣ်မး လၢနဟဲကၠီၣ်ဆါဝဲဒၣ်လၢတၢ်လီၢ်ဂုၤဂၤယဲန့ၣ် နလဲၤဟံးဝဲဒၣ်အခိၣ်သ့ၣ်ဖဲလဲၣ်မး အသံကွၢ်ဝဲဒၣ်ကါသမါတဂၤန့ၣ်. ဘျီန့ၣ် ကါသမါန့ၣ်က့ အတဲဝဲဒၣ်မ့ၢ်တၢ်တီက့လီၤ, အတဲဝဲဒၣ်လၢအလဲၤဟံးဝဲဒၣ်တၢ်လီၢ်သၢတီၤမးနီၤ, ကဲဒ်သိးစက်ရုံသၢဖျၢၣ် အလဲၤဟံးဝဲဒၣ်လၢ ဘီကီးတတီၤ စက်ရုံတဖျၢၣ် ဒီးလၢပထိၣ်ထါနံၤ တၢ်လီၢ်ခံတီၤမးနီၤ, စက်ရုံခံဖျၢၣ်ကဲန့ၣ် ခဲလၢာ်ခဲဆ့န့ၣ် စက်ရုံန့ၣ်သၢဖျၢၣ်မးနီၤ, အဝဲတဲပၠးဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်ကန့ၣ်. ဝံၤဘျီဒ်န့ၣ် ပလံးဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်န့ၣ် အဝဲသ့ၣ်လဲၤနုာ်လီၤစံး သမံသမိးဝဲဒၣ် စက်ရုံလၢမုၢ်ကကါသမါတဲဝဲဒၣ် သၢဖျၢၣ်န့ၣ်မးနီၤ, အိၣ်လၢဘီကီးတဖျၢၣ် အိၣ်ဝဲဒၣ်လၢပထိၣ်ထါနံၤခံဖျၢၣ်န့ၣ် အဝဲလဲၤနုာ်လီၤစံးဝဲဒၣ်. ဒီးဖဲလၢအဝဲလဲၤနုာ်လီၤစံးဝဲဒၣ်ဖဲဘီကီးတဖျၢၣ်န့ၣ်န့ၣ် ဖဲလဲၤနုာ်လီၤဆၢကတီၢ်န့ၣ် အထံၣ်ဝဲဒၣ်ဝဲ ပိာ်မုၣ်ခံဂၤမးနီၤ, ပိာ်မုၣ်ခံဂၤန့ၣ်န့ၣ် အဝဲသ့ၣ် အဆၢကတီၢ်ဖဲန့ၣ် ပှၤလၢဘိၣ်ထီၣ်ဘံၣ်ထီၣ်တၢ်ဖိတၢ်လံၤ ဒ်သိးဖၢနုာ်လီၤဝဲဒၣ်တၢ်အီၣ်တၢ်အီ coffee သ့ၣ်မတၤသ့ၣ်လၢဖၣ်ပူၤ ကးပံးက့ၤဝဲအခိၣ်မးနီၤ, ဒ်သိးလၢ အကဆှၢဝဲ ကဆါဝဲအဂီၢ်ကန့ၣ်မးနီၤ. ဒီးပိာ်မုၣ်ခံဂၤဟီဒုန့ၣ် အကဲဝဲဒၣ်ယိၤမုၣ်တဂၤ အအိၣ်ဝဲဒၣ် 35 နံၣ် ဒီးအဝဲတဂၤဟီဒုကဲဝဲဒၣ်ပှၤလါအိၣ်မးနီၤ, အိၣ်ဝဲဒၣ်အနံၣ် 50 ဖဲန့ၣ်, ဒီးပိာ်မုၣ်ခံဂၤဘၣ်တၢ်သ့ၣ်ညါလၢအဝဲသ့ၣ်န့ၣ် ဒုးအိၣ်ထီၣ်ဝဲဒၣ် တၢ်ဖိတၢ်လံၤအတိာ်ဖဲန့ၣ်မးနီၤ. ဒီးဖဲလၢပလံးသ့ၣ်တဖၣ်န့ၣ် လဲၤစံးဒၣ်ဆၢကတီၢ်န့ၣ် ကွၢ်ဝဲညါ ဒ်သိးပသ့ၣ်ညါအသိးလီၤမးနီၤ, တၢ်ဖိတၢ်လံၤအတိာ်ဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ်က့န့ၣ်ယါ အတကဆှဲကဆှီနီတစဲး ဘၣ်အၢဘၣ်သီမုၢ်လီၤဒ်န့ၣ်ယါ, တၢ်ဖိတၢ်လံၤတၢ်အီၣ်တၢ်အီသ့ၣ်တဖၣ်န့ၣ်ယါ အဝဲသ့ၣ်ဒ်သိးလၢ အတ့ဝဲတၢ်တိာ်အဃိသတးန့ၣ် အီယီၤမးနီၤ, ဒ်သိး FDA approve တအိၣ်က့ဘၣ်, ဒ်သိးလၢ အဝဲကသံၣ်သရၣ် ဟ့ၣ်လဲၤမၤလၢ တၢ်ဖိတၢ်လံၤတခါအံၤန့ၣ် အဘၣ်တၢ်သိၣ်တၢ်သီတၢ်ဘျၢတအိၣ်က့ဘၣ် ဝံၤလီၤအဂၤတခါန့ၣ်န့ၣ် ဒ်သိးယိၤကီၢ်န့ၣ် ပှၤမ့ၢ်ဆါန့ၣ် ကဘၣ်အိၣ်ဒီးလဲၤမၤန့ၣ်ဧါ, စဲလၢပှၤဆါဒၣ် ပှၤထုးထီၣ်ဆါတၢ်ဖိတၢ်လံၤန့ၣ် တၢ်အုၣ်ကီၤလဲၤမၤတဘ့ၣ်သ့ၣ်နာ်က့န့ၣ်န့ၣ် အတအိၣ်က့ဘၣ်မးနီၤ, ဖဲပလံးလဲၤစံးဝဲအဆၢကတီၢ်န့ၣ် မ့ၢ်ဝံၤဘျီဒ်န့ၣ်ယါ တၢ်ဖိတၢ်လံၤလၢ အဝဲသ့ၣ်ဟးယီစးဝဲသ့ၣ်တဖၣ်နီၤ, ဟးဖၢနုာ်လီၤဝဲ ဟးယီဝဲလၢန့ၣ်လၢအံၤကဲန့ၣ်မးနီၤ, အခီပညီန့ၣ် အတဘၣ်တၢ်သိၣ်တၢ်သီတၢ်ဘျၢကဲန့ၣ်မးနီၤ, ဘျီဒ်န့ၣ် မ့ၢ် ပဝဲဒုးပအီၣ်ဘၣ်တ့ၢ်ထဲလဲၣ်လံလဲၣ်ဒီး ပတသ့ၣ်ညါမးနီၤ လၢပအိၣ်လၢယိၤကီၢ်အံၤ, ဒီးအဝဲသ့ၣ်ဟးယီဝဲလီၤဒ်န့ၣ် အက့ၤဖၢနုာ်လီၤကဒါက့ၤဝဲလၢ ဒ်သိး တၢ်ဖိတၢ်လံၤလၢ brand လၢအမံၤဒိၣ်ဒိၣ် ဒ်သိးမ့မ့ၢ်တ့ထီၣ်ဝဲ coffee ဟီဒ်န့ၣ် လဲၤဟံးဝဲဒၣ် brand လၢအမံၤဒိၣ်ဒိၣ် လၢပှၤစဲးအါဝဲဒီး အဟံးဝဲအဒၢလီၤ က့ၤဖၢနုာ်လီၤကဒါက့ၤဝဲလၢအဝဲအတၢ်တိာ်တခါန့ၣ် ကဲန့ၣ်မးနီၤ, ဒ်သိးစီၤထံသ့ၣ်ကဲန့ၣ်လီၤ, န့ၣ် အဃိသတးန့ၣ် ပှၤကညီလၢအပှ့ၤအီတ့ၢ်ဘၣ်သ့ၣ်တဖၣ်ဒုး လၢာ်စဲးအလဲၣ်ဒုးတသ့ၣ်ညါလၢၤဘၣ်, ဘၣ်မနုၤလဲၣ် တၢ်ပတနီၤဒုးသ့ၣ်ညါတၢ်လီၤမးနီၤ, တၢ်အိၣ်သးဆၢကတီၢ်ခဲခဲန့ၣ် တၢ်ပှ့ၤမ့ၢ်ဘၣ် တၢ်မ့ၢ်ပှ့ၤမ့ၢ်ဘၣ်ဒီး ဒ်ပပှ့ၤပလူၤပှၤပှ့ၤအီၣ်အါကဲကဲန့ၣ်မးနီၤ. ဘျီဒ်န့ၣ် ပလံးဟးလူၤဆဲးကွၢ်ဝဲ တၢ်ဖိတၢ်လံၤတၢ်ပီးတၢ်လီလၢအဝဲသ့ၣ်တ့ထီၣ်ဝဲသူဝဲသ့ၣ်တဖၣ်န့ၣ်မးနီၤ, ပလံးတဲဝဲ တၢ်တခါအံၤဒုး ခါဆူညါဒုး ပှၤကညီလၢ ဒ်သိးလၢအပှ့ၤဘၣ်အဃိသတး ပှၤလူၤပှ့ၤအီၣ်အါဒီး ပှၤမ့ၢ်ယံာ်ယံာ်န့ၣ် ပှၤမ့ၢ်အီၣ်ဘၣ်မ့ၢ်အါတလၢဒုး တဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်ဘၣ်, တၢ်အိၣ်ဆူၣ်အိၣ်ချ့ဒုး ဘၣ်ဒိဘၣ်ထံးန့ၣ် လီၤတံၢ်လံမးနီၤ, ပလံးသ့ၣ်တဖၣ်န့ၣ် အတဲဝဲဒ်န့ၣ် ဒီးစက်ရုံသၢတီၤအံၤမးနီၤ, လၢယတဲမ့ၢ်က အကဲဝဲဒၣ် ဘီကီးတတီၤဒီး ပထိၣ်ထါနံၤခံတီၤန့ၣ် အဝဲသ့ၣ်တ့ထီၣ်ဝဲအခိၣ်သ့ၣ်န့ၣ် တၢ်ဖိတၢ်လံၤန့ၣ် coffee ဒီး ဆိကမိၣ်ဒီးအဝဲဒၣ်စီၤထံသ့ၣ်တဖၣ်မးနီၤ. အဃိသတးန့ၣ် ဒီပုၢ်ဝဲၢ်နီၤ အကဲဝဲပှၤကညီလၢအအိၣ်လၢဘီကီးမ့ၢ်ဂ့ၤနီၤ, ပှၤကီၢ်ပယီၤဖိလၢဟဲမၤတၢ်လၢဘီကီးမ့ၢ်ဂ့ၤ ပထိၣ်ထါနံၤမ့ၢ်ဂ့ၤ အိၣ်ဒီဒူၣ်ညါဖဲန့ၣ်, အဃိသတးန့ၣ် မ့ၢ်ပှၤဖဲန့ၣ်သ့ၣ်တဖၣ်န့ၣ် ကအီၣ်ဘၣ်တံၢ်စးအါလံလဲၣ်ဒ်ပတသ့ၣ်ညါလၢၤဘၣ်မး ဒီးအဂၤတခါန့ၣ် မ့ၢ်လၢကီၢ်ရ့ၣ်ဂုၤဂၤသ့ၣ်န့ၣ် မ့ၢ်အဆှၢဝဲတဆှၢဝဲဧါန့ၣ် ပတသ့ၣ်ညါမးန့ၣ် မ့ၢ်ပဝဲသ့ၣ်ပအီၣ်ဘၣ်လံဧါဒီး ယတဘၣ်လၢၤက့ဘၣ်မးနီၤ. အဃိသတးန့ၣ် သမုၣ်သကိးနီၤ ပမ့ၢ်ကပှ့ၤအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်မးနီၤ အဒိဘၣ်ဖုးအကဲဝဲဒၣ်အ brand ဒ်သိးသိးလီၤ အဒၢဒ်သိးသိးလီၤ ဘၣ်ဆၣ်နာ်က့န့ၣ် အပှ့ၤန့ၣ် ဘၣ်ဒိန့ၢ်ဒံး အဝဲပှၤဆါညီနုၢ်ဝဲကဲန့ၣ်ဟီဒုန့ၣ်န့ၣ် အကဲပကြၢးပှ့ၤတကြၢးပှ့ၤဟီဒု ပကဆိကမိၣ်အီၤလီၤတံၢ်လီၤဆဲးမးနီၤ. အဘၣ်မနုၤအဃိလဲၣ်န့ၣ် company လၢအဝဲဒၣ်စဲးယိၣ်လၢအထုးထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် အယီဝဲဒၣ်တၢ်အမျိုးမျိုးလီၤ မ့ၢ်အယီပၣ်ဃုာ်မနုၤမတၤလဲၣ် ပတသ့ၣ်ညါဘၣ်. ဘျီဒုန့ၣ်န့ၣ် ကသံၣ်သရၣ် approve ဝဲ ကသံၣ်သရၣ် ဟ့ၣ်အီၤလဲၤမုၢ်လဲၤမး လၢအဘၣ်သိၣ်တၢ်သီတၢ်ဘျၢ လၢအပူၤဖျဲးတၢ်ဆူၣ်တၢ်ဆါမတၤသ့ၣ်တအိၣ်နီတမံၤကဲဘၣ်. ဘျီဒုန့ၣ် လၢကထုးထီၣ်ဆါဝဲလဲၤမးသ့ၣ်မတၤသ့ၣ်တအိၣ်နီတမံၤကဲဘၣ်. အဃိသတးန့ၣ် ပမ့ၢ်အီၣ်န့ၣ် အကဲဝဲဒၣ်လၢယံာ်ယံာ်န့ၣ် အဘၣ်ဒိဝဲဒၣ်ပတၢ်အိၣ်ဆူၣ်အိၣ်ချ့သ့မးနီၤ. အဃိသတးန့ၣ် ယထံၣ်ဝဲဒၣ်တၢ်ကစီၣ်တခါအဃိသတး ယအဲၣ်ဒိးဟဲတဲပၠးက့ၤလၢသမုၣ်သကိးဂုၤဂၤသ့ၣ်တဖၣ်အိၣ် မ့ၢ်ပဝဲသ့ၣ် ပအီတ့ၢ်ဘၣ်ထဲလဲၣ်မးနီၤ. ဘၣ်မနုၤအဃိလဲၣ်န့ၣ် အခီမ coffee ကျါန့ၣ် ပအီဝံၣ်က့မးနီၤ. ဒ်သိးလၢပလဲၤတၢ်မၤမုၢ်ဆါခီပတမံခံ ပအီလီၤ coffee အီၤကဲန့ၣ်မးနီၤ. အဃိသတး ယထံၣ်တၢ်ကစီၣ်တခါအဃိသတး ယအဲၣ်ဒိးဟဲတဲပၠးကဒါက့ၤဝဲဒၣ်သမုၣ်သကိးဂုၤဂၤသ့ၣ်တဖၣ် ဒ်သိးလၢခံလၢလာ်မ့ၢ်ပှ့ၤအီၣ်ပှ့ၤအီတၢ်ဒီး ပကအိၣ်ဒီးတၢ်ပလီၢ်ပဒီပသးအကါန့ၣ်မးနီၤ. တၢ်ဘျုး.